တၢ်ဆိစံးဘျုးကစၢ်ယွၤ လၢဒုးထံၣ်ကဒီးပှၤတနံၤညါအံၤ ဒီးပာ်မူပှၤ, ဒီးပကထံၣ်လိာ်ပသးဒီးကစၢ်ယွၤ, ပှၤမၤသကိးတၢ်ကိးဂၤဒဲး ယွၤပှၤဃုထၢသ့ၣ်တဖၣ်အဃိဒီး ပစံးဘျုးကစၢ်ယွၤ, ဒီးပစံးဘျုး မိၢ်ပၢ်ဒီပုၢ်ဒီဝဲၢ် လၢအအိၣ်လၢတၢ်လီၢ်ကိးပူၤဒဲး, ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး လၢတၢ်မၤသကိးတၢ်လၢတဂီၤညါအံၤအပူၤ, ကစၢ်ယွၤအတၢ်ဆိၣ်ဂ့ၤလၢတနံၤအံၤလၢကစၢ်ယွၤကတဲာ်ကတီၤဃာ်လၢပဝဲသ့ၣ်ကိးဂၤဒဲးအဂီၢ်, ကဘၣ်ပှၤလၢလၢပှဲၤပှဲၤ, မ့ၢ်ပတၢ်ဆၢဂ့ၤဆၢဝါ ယွၤပှၤမုၣ်ကိးဂၤဒဲး လၢယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤန့ၣ် သးအိၣ်မၤလိသကိးတၢ်ဂ့ၢ်အခိၣ်တီဖိလၢ ပကစံၣ်ညီၣ်လီၤပသး, ပကစံၣ်ညီၣ်လီၤက့ၤပသး. ဒီး 1 ကရံၣ်သူး အဆၢဒိၣ် 11 အဆၢဖိ 31 ဒ်န့ၣ် တဲဘၣ်ပှၤဒ် သရၣ်ကျိာ်ဖးတံၢ်ဝဲဒၣ်မုၢ်ကၢၢ်အသိးန့ၣ်လီၤ. ပမ့ၢ်စံၣ်ညီၣ်ဆိပသးန့ၣ် တၢ်စံၣ်ညီၣ်တဘၣ်ပှၤဘၣ်. ဘၣ်ဃးဒီး တၢ်ကစီၣ်ဝဲအံၤတချုးကဲထီၣ်အသးအခါန့ၣ် သးစၢ်တဂၤ အဝဲတဲယၤ ယိၤဟၣ်အဆၢဒိၣ် 3 အဆၢဖိ 18 ဖဲန့ၣ်စ့ၢ်ကီး ပထံၣ်ဘၣ်ဝဲဒၣ် တၢ်ကတိၤလၢ စံၣ်ညီၣ် စံၣ်ညီၣ်အိၣ်ဝဲဒၣ်ခံဖျၢၣ်, ဒီးဖဲန့ၣ်အီၤန့ၣ်တဲဝဲဒၣ်လၢ ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တၢ်စံၣ်ညီၣ်တဘၣ်ပှၤဘၣ်. ဒီးပမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အခဲအံၤ ပမ့ၢ်ပှၤလၢတၢ်စံၣ်ညီၣ်ဘၣ်ပှၤ. ယိၤဟၣ်အဆၢဒိၣ် 3 အဆၢဖိ 18 န့ၣ် ဖဲန့ၣ်ပထံၣ်ဘၣ်ဝဲဒၣ်တၢ်ကတိၤလၢစံၣ်ညီၣ်ခံခါ, ဒီးသးစၢ်ဝဲန့ၣ်န့ၣ် ဖးလံာ်စီဆှံဆူၣ် ဒီးဖးဝဲဒီးတုၤလီၤလၢအခဲအံၤ 1 ကရံၣ်သူး အဆၢဒိၣ် 11 အဆၢဖိ 31 ဝဲန့ၣ် ထံၣ်အါထီၣ်ဝဲစံၣ်ညီၣ်ခံခါ, စံၣ်ညီၣ်တၢတခါအီၤန့ၣ် ပဘၣ်စံၣ်ညီၣ်လီၤပသးလဲၣ်. စံၣ်ညီၣ်ခံခါတခါအီၤန့ၣ် တဲဝဲဒၣ်လၢတၢ်စံၣ်ညီၣ်တဘၣ်ပှၤဘၣ်. ယိၤဟၣ် 3:18 န့ၣ် တဲဝဲဒၣ်လၢ ပမ့ၢ်စူၢ်က့ၤနာ်က့ၤခရံာ်န့ၣ် တၢ်စံၣ်ညီၣ်တဘၣ်ပှၤလၢၤဘၣ်. 1 ကရံၣ်သူး အဆၢဒိၣ် 11 အဆၢဖိ 31 အီၤန့ၣ် တဲပှၤလၢ ပမ့ၢ်စံၣ်ညီၣ်လီၤပသးန့ၣ် ပကပူၤဖျဲးလၢတၢ်စံၣ်ညီၣ်. အန့ၣ်ဘီသးစၢ်ဝဲန့ၣ် တနၢ်ပၢၢ်ဝဲဘၣ်မ့ၢ်နီၤ. ဘၣ်ဃးဒီးစံၣ်ညီၣ်ခံဖျၢၣ်လၢယိၤဟၣ်အပူၤ, စံၣ်ညီၣ်ခံဖျၢၣ်လၢ 1 ကရံၣ်သူးအကိးညါပူၤ, အဘီဒီးအဝဲသံကွၢ်ယၤ, အဃိဒီးသံကွၢ်ယၤအဃိဒီး ယဘၣ်စံးဆၢက့ၤအီၤ, ဒီးခီဖျိလၢယစံးဆၢအဃိဒီး တဂီၤညါအံၤစ့ၢ်ကီး တၢ်ထိၣ်ဟူးထိၣ်ဂဲၤယသးလၢ ယအဲၣ်ဒိးတဲဒၣ်တၢ်ဂ့ၢ်ဖိဝဲအံၤလီၤမ့ၢ်နီၤ. အဃိဒီး တုၤတၢ်ကတိၤဒ်သိးသိးလိာ်သးလၢလံာ်စီဆှံပူၤ ပထံၣ်ဘၣ်လံ လၢန့ၣ်ပၤဒီးစံၣ်ညီၣ်ခံဖျၢၣ်, လၢအံၤပၤဒီးစံၣ်ညီၣ်ခံဖျၢၣ်, ဘၣ်ဆၣ်ပဖးအီၤလၢပှၤကညီစှီၤကျိာ်ဝဲအံၤအီၤန့ၣ် အခီပညီလဲၤသးတဒ်သိးလိာ်သးလၢၤဘၣ်. လၢန့ၣ်တခါအီၤန့ၣ် ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပတဘၣ်တၢ်စံၣ်ညီၣ်လၢၤဘၣ်. လၢအံၤတခါအီၤန့ၣ် ဒ်သိးပသုတဘၣ်တၢ်စံၣ်ညီၣ်တဂ့ၤအဂီၢ် ပကဘၣ်စံၣ်ညီၣ်လီၤပသး. အဃိဒီးလံာ်စီဆှံပူၤန့ၣ် တၢ်ဒ်န့ၣ်စ့ၢ်ပမ့ၢ်ဖးအိၣ်အါကံ တုၤပတနၢ်ပၢၢ်အီၤလၢပှၤကညီကျိာ်လၢၤဘၣ်. ပဖးအီၤလၢပှၤကညီကျိာ်ဒီး အခီပညီန့ၣ်လဲၤသးတဒ်သိးလၢၤဘၣ်, တလီၤပလိာ်လိာ်သးလၢၤဘၣ်ဘၣ်န့ၣ် ပကဘၣ်မၤဒ်လဲၣ်. အလီၢ်အိၣ်လၢပကဘၣ်က့ၤဆူ တၢ်အခီၣ်ထံး လံာ်စီဆှံအသီအံၤ မတၤကွဲးအီၤလဲၣ်. ကွဲးဝဲလၢတၢ်ဂ့ၢ်မနုၤလဲၣ်. ကွဲးဝဲလၢတၢ်မနုၤအကျိာ်လဲၣ်. လၢကျိာ်ဝဲန့ၣ်အီၤန့ၣ် အဲၣ်ဒိးပာ်ဖျါဝဲဒၣ်ဒ်လဲၣ်. အလီၢ်အိၣ်လၢပကဘၣ်က့ၤက့ၤဒ်န့ၣ်မ့ၢ်နီၤ. ပမ့ၢ်က့ၤက့ၤဒ်န့ၣ်ဒီးပတၢ်တကမၣ်လၢၤဘၣ်. ပမ့ၢ်တက့ၤဒ်န့ၣ်ဒီး ပမ့ၢ်ဆိကမိၣ်ဒၣ်ဒ်ပတၢ်ဆိကမိၣ်ဒၣ်ဝဲ, တဘျီတဘျီန့ၣ် ပတၢ်ဆိကမိၣ်န့ၣ် ပဆိကမိၣ် ပတၢ်ဆိကမိၣ်ဒီး ယွၤသးစီဆှံဒုးနဲၣ်ပှၤန့ၣ် တဒ်သိးဘၣ်နီၤ. အဝဲအံၤပကဘၣ်နၢ်ပၢၢ်. တဘျီတဘျီန့ၣ် ပှၤတနီၤနီၤန့ၣ် အကစၢ်ဒၣ်ဝဲဂုာ်ကျဲးစၢးဆိကမိၣ်တၢ်ဒီး မၤန့ၢ်တၢ်န့ၣ် အဝဲဆိကမိၣ်ဝဲဒၣ်လၢ တၢ်ဝဲအံၤသးစီဆှံဒုးနဲၣ်ယၤ ဒ်န့ၣ်စ့ၢ်ကီး အိၣ်မုၣ်ကီၤလံၢ်မၤတၢ်သ့မ့ၢ်နီၤ. အဃိအဝဲအံၤန့ၣ်အလီၢ်လၢ ပမ့ၢ်ကစၢ်ယွၤအဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးလီၤ. အဃိဒီးယိၤဟၣ်အဆၢဒိၣ် 3 အဆၢဖိ 18 ပမ့ၢ်က့ၤက့ၤအီၤဆူ လံာ်စီဆှံအခီၣ်ထံးလၢအမ့ၢ်ဝဲဒၣ် Greek အကျိာ်န့ၣ် ဖဲန့ၣ်စံၣ်ညီၣ်ခံဖျၢၣ်န့ၣ် ပာ်ဖျါဝဲဒၣ် အလံာ်မဲာ်ဖျၢၣ်တဒ်သိးလၢၤဘၣ်နီၤ. မ့မ့ၢ် စံၣ်ညီၣ်တၢတဖျၢၣ်န့ၣ် ပထံၣ်ဘၣ်ဝဲဒၣ်လၢ Greek ကျိာ်န့ၣ် တဲဝဲဒၣ်လၢ ကရ့ၣ်န့ၣ်တၢ်, ကရ့ၣ်န့ၣ်တၢ် အခီပညီန့ၣ် ထူၣ်ဖျဲးထီၣ်လၢတၢ်စၢဃာ်, ကရ့ၣ်န့ၣ်တၢ် အခီပညီန့ၣ် ထူၣ်ဖျဲးတၢ်စၢဃာ်, ဒီးစံၣ်ညီၣ်ခံဖျၢၣ်တဖျၢၣ်လၢ ယိၤဟၣ်အဆၢဒိၣ် 3 အဆၢဖိ 18 န့ၣ် တဲလၢ အ့ကန့ၣ်တၢ်, Greek န့ၣ်တဲဝဲဒၣ်လၢ အ့ကန့ၣ်တၢ်, အ့ကန့ၣ်တၢ်အခီပညီန့ၣ် အိၣ်လၢတၢ်စၢဃာ်အပူၤ, အိၣ်လၢတၢ်စၢဃာ်အပူၤ, မတၤမးမၤထူၣ်ဖျဲးပှၤတန့ၢ်ဘၣ်, အိၣ်လၢတၢ်စၢဃာ်အပူၤမ့ၢ်နီၤ. အဃိဒီး အနံၤစီၤ စံၣ်ညီၣ်ဖဲန့ၣ်အခီပညီခံခါန့ၣ် လဲၤတဒ်သိးလၢၤဘၣ်နီၤ. တခါအံၤန့ၣ် ပနာ်ခရံာ်အဃိ ပထူၣ်ဖျဲးထီၣ်, ဘၣ်ဆၣ် လၢပှၤကညီကျိာ်န့ၣ် ကွဲးဒၣ်လၢ စံၣ်ညီၣ်လီၤ, စံၣ်ညီၣ်လီၤနီၤ. စံၣ်ညီၣ်ခံခါတခါအံၤန့ၣ် ပအိၣ်လၢတၢ်စၢဃာ်အပူၤ, ဘၣ်ဆၣ်အခီပညီတဒ်သိးလၢၤဘၣ်နီၤ. ဒီးပမ့ၢ်ဟဲက့ၤက့ၤလၢမုၢ်ကီၢ် 1 ကရံၣ်သူး 11 အဆၢဖိ 31, စံၣ်ညီၣ်တၢတခါအံၤန့ၣ် Greek ကျိာ်န့ၣ် ပာ်ဖျါဝဲဒၣ်လၢ diakrino, diakrino အခီပညီန့ၣ် သမံသမိးလီၤက့ၤနသးလီၤတံၢ်လီၤဆဲး, ဒီးစံၣ်ညီၣ်ခံခါတခါအံၤန့ၣ် တဲဝဲဒၣ်လၢ katakrino, katakrino အခီပညီအံၤန့ၣ် နကဘၣ်တၢ်သိၣ်, နမ့ၢ်တမၤန့ၣ် တၢ်သိၣ်ဃီကဘၣ်နၤ. ဆိုတော့ ပမ့ၢ်က့ၤကွၢ်က့ၤဒ်နံၤဝဲန့ၣ် အခီပညီန့ၣ် ရှဲလံနီၤ, အခီပညီန့ၣ် ပနၢ်ပၢၢ်လၢရှဲလံ. ပမ့ၢ်မၤလိ Greek ကျိာ်, တၢ်လၢ Greek ကျိာ်န့ၣ် ဒိၣ်ယီၢ်ဝဲဒိၣ်မးလီၤ. အဝဲအဘံအိၣ်ဝဲဒၣ် 17 ဖျၢၣ်, အသရၣ်အိၣ်ဝဲဒၣ်နွံဖျၢၣ်, ခဲလၢာ်ခဲဆ့ 24 ဖျၢၣ်. ဒီးတဒ်သိးဒ်လံာ်အဂၤဘၣ်နီၤ. ပမ့ၢ်ကွၢ် တၢ်လၢတရူးကျိာ်န့ၣ် အဝဲအိၣ်ဒၣ် word order လီၤ. Word order အခီပညီန့ၣ် grammar တပာ်လၢၤဘၣ်. တၢ်ကတိၤတဖျၢၣ်န့ၣ် ဟဲဒၣ်တဖျၢၣ်လီၤနီၤ. ဘၣ်ဆၣ်ကီၢ်လၤဝါကျိာ်န့ၣ် တမ့ၢ်ထဲ word order တခါလၢၤဘၣ်. နကဘၣ်တွဲသူဃိာ်ဒီး grammar. အဃိန့ၣ် လဲၤသးလၢ text ဖီခိၣ်လီၤ. မ့မ့ၢ် Greek အကျိာ်န့ၣ် တမ့ၢ်ထဲ word order ဘၣ်, တမ့ၢ်ထဲ grammar ဘၣ်. အိၣ်အါထီၣ်ဒ် inflection တခါ. Inflection တခါန့ၣ် လၢ grammar နသူ text ဖီခိၣ်န့ၣ် တၢ်ကတိၤဝဲအံၤအခီပညီန့ၣ် က့ၤဆီတလဲက့ၤသးသ့ဒံးမ့ၢ်နီၤ. တပာ်ဒ်ပမ့ၢ်ဆိကမိၣ်ကီ, တပာ်ဒ်ပမ့ၢ်သးစဲန့ၣ် ပသိၣ်လိအီၤညီစ့ၢ်ကီးလီၤ. ပနၢ်ပၢၢ်ညီ, မ့ၢ်တၢ်အကီတခါလၢပနၢ်ပၢၢ်ညီမ့ၢ်နီၤ. အဃိဒီး တနံၤညါအံၤ 1 ကရံၣ်သူး 11 အဆၢဖိ 31 လၢ အဲၣ်ဒိးတဲဝဲဒၣ် စံၣ်ညီၣ်လီၤပသး ဒ်သိးတၢ်စံၣ်ညီၣ်တဘၣ်ပှၤတဂ့ၤအဂီၢ်န့ၣ် ပမ့ၢ်က့ၤကျိၣ်ထံက့ၤအီၤဒ်နံၤအံၤန့ၣ် အဝဲအဲၣ်ဒိးတဲက့ၤပှၤလၢ ကိးနံၤဒဲးနတၢ်အိၣ်မူအပူၤန့ၣ် သမံသမိးလီၤက့ၤနသးလီၤတံၢ်လီၤဆဲး ဒ်သိး တၢ်သိၣ်ဃီၤသုတဘၣ်နၤတဂ့ၤ. ပနၢ်ပၢၢ်အီၤသ့ဒ်န့ၣ်. အဃိဒီးတဂီၤညါအံၤန့ၣ် ဒ်ပတဲတ့ၢ်မုၢ်ကလီၤ, ပကအိၣ်သကိးလိာ်သးလၢတၢ်ဂ့ၢ်ခိၣ်တီလၢ စံၣ်ညီၣ်လီၤက့ၤပသး. ဘၣ်လံာ်စီဆှံတဲလၢစံၣ်ညီၣ်အဃိဒီး ပကသူလၢစံၣ်ညီၣ်လီၤ. ဘၣ်ဆၣ်အခီပညီနီၢ်နီၢ်န့ၣ် သမံသမိးလီၤက့ၤပသးန့ၣ်လီၤ. တၢ်ဂ့ၢ်တခါဃီလီၤ. ဘၣ်ဆၣ်ပကလဲၤအီၤတပတီၢ်ဖိတပတီၢ်ဖိနီၤ. အဃိဒီး စီၤပီလူးဘၣ်မနုၤအဃိဒီးဖဲန့ၣ် တဲဝဲဒၣ်ပှၤကရံၣ်သူးဖိသ့ၣ်တဖၣ်လဲၣ်န့ၣ် နၢ်ဟူဝဲဒၣ်ပှၤကရံၣ်သူးဖိသ့ၣ်တဖၣ်န့ၣ် တအိၣ်လၢတၢ်တမံၤဃီလၢၤဘၣ်. စီၤပီလူးအီၤန့ၣ်သ့ၣ်ညါဃာ်ဝဲဒၣ် လၢယိၤဟၣ်အဆၢဒိၣ် 17 ပူၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် အပၢ်ဧၢ, နၤဒီးယၤန့ၣ် ပမ့ၢ်တၢ်တမံၤဃီလီၤနီၤ. ဒီးပှၤလၢနဃု, ပှၤလၢနဟ့ၣ်ယၤသ့ၣ်တဖၣ်ဒီးယၤစ့ၢ်ကီး ပမ့ၢ်တၢ်တမံၤဃီလီၤနီၤ. ဒီးပှၤလၢနဟ့ၣ်ယၤသ့ၣ်တဖၣ် လဲၤစံၣ်တဲၤတဲလီၤတၢ်အဃိ, ပှၤလၢအစူၢ်က့ၤနာ်က့ၤယၤသ့ၣ်တဖၣ်စ့ၢ်ကီး ပမ့ၢ်တၢ်တမံၤဃီလီၤနီၤ. ကစၢ်ယ့ၣ်ၡူးခရံာ်အီၤန့ၣ် တဲဝဲဒၣ်လၢယိၤဟၣ် 17 ပူၤဒ်န့ၣ်. ဘၣ်ဆၣ် လၢကရံၣ်သူးအပူၤအီၤန့ၣ် ပှၤကဲဒိၣ်ဒီးပှၤဖှီၣ်ဖိယာ်ဖိ လၢအကဲထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် အဘၢၣ်စၢၤန့ၣ် တၢ်တမံၤဃီတအိၣ်ဘၣ်. ဖဲအဝဲသ့ၣ်အီၣ်ဘူၣ်အဆၢကတီၢ်န့ၣ် ပှၤကဲဒိၣ်န့ၣ်လဲၤအီၣ်ဘူၣ်လၢညါ, လဲၤအီၣ်ဝဲဒၣ်ဘူၣ်သ့ၣ်နီၣ်လၢညါဘီန့ၣ် အီၣ်ကွံာ်ဝဲဒၣ်ခဲလၢာ်ခဲဆ့. တနီၤနီၤန့ၣ် တုၤဒၣ်လဲာ် အိၣ်စပံးထံအမဲာ်ဟံးဘၣ်အသး နကတိၤတၢ်ဒီး တဖျိလၢအနၢ်လၢၤဘၣ်နီၤ. အဘီန့ၣ် ပှၤဖှီၣ်ဖိယာ်ဖိန့ၣ် တုၤပှၤကဲဒိၣ်အီၣ်ဝဲမ့ၢ်ဝံၤဝဲဟဲက့ၤဝဲလဲၤအီၣ်ဝဲန့ၣ် တၢ်မနုၤမးတအိၣ်လၢၤ. အဃိန့ၣ် ပမ့ၢ်ဖးကွၢ်လၢ 1 ကရံၣ်သူး 11 လၢအဖီခိၣ်န့ၣ် စီၤပီလူးတဲဝဲဒၣ်န့ၣ် မ့ၢ်သုတထံၣ်ဘူးကိၣ်ဒီးစပံးထံလၢသုဟံၣ်ဘၣ်အဃိဒီး သုကဘၣ်ဟဲအီၣ်ပသ့ၣ်ထံဖဲအံၤ လူၤကိလူၤကပၤ. အဃိဒီး ပဒီပုၢ်ဝဲၢ်အိၣ်တနီၤနီၤဒီး အဝဲသ့ၣ်တဲဝဲဒၣ်လၢ လံာ်ကရံၣ်သူးန့ၣ်မ့ၢ်ဒၣ်စီၤပီလူးကွဲးလီၤအဃိ တမ့ၢ်ကစၢ်ယွၤအကလုၢ်ကထါ. ဘၣ်ဆၣ်စီၤပီလူးကွဲးကရံၣ်သူးအဂ့ၢ် တၢ်ဂ့ၢ်အိၣ်ဝဲဒၣ်အမံၤအထံၣ် 10 အကျါန့ၣ် ထဲတၢတမံၤလၢယအဲၣ်ဒိးပာ်ဖျါန့ၣ် မ့ၢ်က တၢ်တမံၤဃီ လၢယိၤဟၣ်အဆၢဒိၣ် 17 ပူၤ ကစၢ်ခရံာ်တဲဝဲဒၣ် အပျဲၢ်အဘီၣ်ကစၢ်ခရံာ်ပၢ် ပမ့ၢ်တၢ်တမံၤဃီ, ပှၤလၢအဆီတလဲသး ပှၤလၢအစူၢ်က့ၤနာ်က့ၤခရံာ်ကိးဂၤဒဲး ပမ့ၢ်တၢ်တမံၤဃီအဝဲအံၤန့ၣ် ကတိၤတၢ်ဒီးစီၤပီလူးအဃိဒီး စီၤပီလူးကွဲးဝဲဒၣ် အဝဲအံၤနီၤ. ဖဲန့ၣ်အခါဒီး အဆၢဒိၣ်အဆၢဖိတအိၣ်ဘၣ်, မ့ၢ်ဒၣ်လံာ်တၢ်ဖံးတဘ့ၣ်ဒီးလံာ်ပရၢတဘ့ၣ်ဒီး ဆှၢလီၤဝဲ ခီဖျိလၢ တၢ်လၢ တုၤကစၢ်ယွၤဃုထၢပှၤဘီန့ၣ် လၢကစၢ်ခရံာ်တဟဲလီၤဒံးအခါန့ၣ် ပဘၣ်အီၣ်ဝဲဒၣ်ဘူၣ်လဲၤကပာ်လီၤ. တုၤလၢအခဲအံၤ သးစီဆှံပၢပှၤအစိၤအီၤန့ၣ် ပကဘၣ်အီၣ်ဝဲဒၣ်ဘူၣ်သ့ၣ်နီၣ်ထီၣ်လီၤ. ခီကၢၣ်အိၣ်ဒံးတစိၤအီၤန့ၣ် ပကဘၣ်က့ၤအီၣ်ဝဲဒၣ် သိဖိအလီၢ်ပစိာ်အဘူၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲလီၤ. တၢ်အီၣ်ဘူၣ်န့ၣ် လိၣ်ဒီးပှၤတသ့နီတခါဘၣ်နီၤ. တမ့ၢ်လၢပထူၣ်, တမ့ၢ်လၢပအီၣ်ဘူၣ်အဃိဒီး ပကထူၣ်ဖျဲးထီၣ်လၢကူၣ်အလီၢ်ဘၣ်. ပထူၣ်ဖျဲးထီၣ်လၢကူၣ်အလီၢ်အဃိဒီး အီၣ်ဝဲဒၣ်ဘူၣ်လဲၤကပာ်, အီၣ်ဝဲဒၣ်ဘူၣ်လဲၤကပာ်အခီပညီန့ၣ် သ့ၣ်နီၣ်က့ၤဝဲဒၣ် အိ ကစၢ်ယွၤမၤဂ့ၤပှၤ. မ့တမ့ၢ်လၢကစၢ်ယွၤမၤဂ့ၤပှၤန့ၣ် အခဲအံၤန့ၣ် ပကကဲထီၣ်ဖၤရိၤအကူၣ်, ဒီးပကဘၣ်ပဖိပလံၤအစိၤစိၤဃၣ်ဃၣ်နာ်က့ ပကကဲကူၣ်, ပမၤတၢ်ထဲလဲၣ်ထဲလဲၣ်ဘၣ်သး ပတန့ၢ်ဘၣ်အဘူးအလဲဘၣ်. အိ ကစၢ်ယွၤအဘျုးဒိၣ်နးလဲၣ်အဃိဒီးအီၣ်ဝဲဒၣ်ဘူၣ်လဲၤကပာ်. တနံၤညါအံၤစ့ၢ်ကီး အဝဲသ့ၣ်ဘၣ်တၢ်ဆီတလဲက့ၤအီၤလၢဘူၣ်သ့ၣ်နီၣ်ထီၣ်, ဒီးဘူၣ်သ့ၣ်နီၣ်ထီၣ်ဝဲအံၤန့ၣ် ပကဘၣ်အီၣ်လၢ အိ မ့တမ့ၢ်လၢကစၢ်ယ့ၣ်ၡူးခရံာ်လၢထူၣ်စုညါအလိၤမၤတ့ၢ်တၢ်လၢပဂီၢ်အံၤ, ပကဘၣ်လီၤဆူလရာ်, ပထူၣ်ဖျဲးတသ့ဘၣ်. ပကဘၣ်လဲၤဆူလရာ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်မၤထူၣ်ဖျဲးပှၤအဃိဒီး တနံၤညါအံၤပထူၣ်ဖျဲးဘၣ်. အဃိဒီး ဘူၣ်သ့ၣ်နီၣ်ဝဲအံၤန့ၣ် မ့ၢ်ဝဲဒၣ် ဖဲပအီၣ်တဘျီလၢ်လၢ်န့ၣ် ပကဘၣ်အီၣ်လၢသးတဖျၢၣ်ဃီ လၢတၢ်သ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အဘျုးနီၤ. ခဲကပကဘၣ်က့ၤအီၣ်ဒ်ဘူၣ်တခါ လၢသိဖိအလီၢ်ပစိာ်ဒီးကစၢ်ခရံာ်, အဝဲန့ၣ်အီၤန့ၣ်မ့ၢ်ဝဲဒၣ် ပကဘၣ်စံးဘျုးက့ၤလီၤကစၢ်ယွၤလၢ ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် တအိၣ်ဒီးပှၤနီတဘျီလၢၤဘၣ် စိၤစိၤဃၣ်ဃၣ်နီၤ. အဃိဒီးဘူၣ်သ့ၣ်နီၣ်တခါလၢ်လၢ်န့ၣ်မ့ၢ်ဒၣ် တၢ်စံးဘျုးက့ၤကစၢ်ယွၤအတၢ်မၤဘျုး. အခဲအံၤအီၤန့ၣ် ပှၤကရံၣ်သူးဖိသ့ၣ်တဖၣ်ဒီး ခီဖျိလၢ ဆီတလဲအသးအဃိဒီးကဲထီၣ်ဝဲဒၣ်အပျဲၢ်အဘီၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီးကဲထီၣ်တၢ်အိၣ်ဖှိၣ်ဖိလံ. ဘၣ်ဆၣ်သနာ်က့ဒီး ကဘၣ်မ့ၢ်ဝဲဒၣ်တၢ်တမံၤဃီ ကအီၣ်သကိးဘူၣ်ဒ်သိးသိးဘၣ်ဆၣ် ပှၤကဲဒိၣ်သ့ၣ်တဖၣ်န့ၣ် တန့ၢ်ဘၣ်. ပှၤကဲဒိၣ်န့ၣ် မုၢ်လဲၤနုာ်လီၤန့ၣ် ပှၤဖှီၣ်ဖိယာ်ဖိန့ၣ် လုၢ်လၢ်တခါန့ၣ်အိၣ်တ့ၢ်ဃာ်, လုၢ်လၢ်တခါန့ၣ် ပှၤဖှီၣ်ဖိယာ်ဖိလဲၤတဘူၣ်ဒၣ်အတၢ်တၢ်လီၤ. တမ့ၢ်လၢ တၢ်သိၣ်တၢ်ဘျၢအိၣ်လၢပှၤကဲဒိၣ်ဘၣ်အီၤလၢညါဘၣ်, ပှၤဖှီၣ်ဖိယာ်ဖိဘၣ်အီၤလၢခံဘၣ်. တၢ်သိၣ်တၢ်ဘျၢတအိၣ်ဘၣ်ဆၣ်သနာ်က့ဒီး တၢ်ကဲထီၣ်ဒၣ်အသးအတၢ်တၢ် ဒ်လုၢ်လၢ်တခါအသိးအဃိန့ၣ် စီၤပီလူးအဲၣ်ဒိးတဲဝဲဒၣ် တၢ်ဂ့ၢ်ဝဲအံၤလၢ စံၣ်ညီၣ်လီၤဆိသုသးန့ၣ်လီၤ. အဃိဒီး ဖဲပမ့ၢ်ကွၢ်လၢမၤတၢ်အဆၢဒိၣ် 2 အဆၢဖိ 46 အီၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အီၣ်ဘူၣ်ကိးနံၤဒဲးဧါဒီး ပမ့ၢ်ကွၢ်လၢမၤတၢ်အဆၢဒိၣ် 20 အဆၢဖိ 7 အီၤန့ၣ် ပထံၣ်ဘၣ်ဝဲဒၣ် တနွံတဘျီန့ၣ် အဝဲသ့ၣ်မ့ၢ်ထံၣ်လိာ်အသးလၢ တၢ်ဘူၣ်တၢ်ဘါထီၣ်အလီၢ်တတီၤန့ၣ် အဝဲသ့ၣ်အီၣ်ဘူၣ်, တချုးအီၣ်ဘူၣ်န့ၣ် အဝဲသ့ၣ်အီၣ်သကိးဝဲဒၣ် ဟါတၢ်အီၣ်, ဟါတၢ်အီၣ်ဝံၤဒီးအီၣ်ဘူၣ်, ဘၣ်ဆၣ်အီၤန့ၣ် တၢ်မၤအသးအီၤန့ၣ် ပှၤကဲဒိၣ်သ့ၣ်တဖၣ်န့ၣ် အီၣ်ကွံာ်တၢ်ခဲလၢာ်ဒီး ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် တအီၣ်ဘၣ်ဘူၣ်သ့ၣ်နီၣ်ဘၣ်. အဃိဒီးတၢ်တခါအံၤန့ၣ် ကစၢ်ယွၤကလုၢ်ကထါတဆၢအံၤန့ၣ် အိးထီၣ်အသးဒ်န့ၣ်လီၤ. အဃိဒီး 1 ကရံၣ်သူး အဆၢဒိၣ် 11 အဆၢဖိ 31 လၢပဟံးန့ၢ်အခီၣ်တဃာ်န့ၣ် အဲၣ်ဒိးတဲဝဲဒၣ် ပကဘၣ် သမံသမိးလီၤက့ၤပသးလီၤတံၢ်လီၤဆဲး, မ့ၢ်ဝံၤမးဒီး ပကနုာ်လီၤလၢဘူၣ်သ့ၣ်နီၣ်ဝဲအံၤနီၤ. မ့တမ့ၢ်ဒ်န့ၣ်န့ၣ် တၢ်ဆူးတၢ်ဆါကဘၣ်သု, တုၤဒၣ်လဲာ်သုသံသ့နီၤ, တုၤပလီၢ်ဘၣ်တၢ်ဝဲအံၤနီၤ. အဃိဒီး တဂီၤညါအံၤဒ်ပတဲတ့ၢ်အသိး တၢ်ဂ့ၢ်အခိၣ်တီဖိလၢ ပကစံၣ်ညီၣ်လီၤပသး အခီပညီန့ၣ် ပကသမံသမိးလီၤက့ၤပသးဒ်လဲၣ်. ကဲ, တၢ်ဂ့ၢ်တၢတပတီၢ်န့ၣ် ဖဲပကဘူးမံန့ၣ် ဖဲပကဘူးမံအခါလီၤ ပတမံဒံးဘၣ်န့ၣ် ပကဘၣ်ထိၣ်လီၤက့ၤပသးဒီးလံာ်စီဆှံ လၢမုၢ်ဝါထီၣ် အခဲအံၤန့ၣ် အခဲအံၤမုၢ်ဝါထီၣ်န့ၣ်နီၤ, လၢမုၢ်ဝါထီၣ်ဒီးတုၤလီၤလၢမုၢ်ကပတဲလၢပကမံအဆၢကတီၢ်န့ၣ် ပကမံအဆၢကတီၢ်န့ၣ် ပကဘၣ်က့ၤထိၣ်က့ၤပတၢ်အိၣ်မူဒီးလံာ်စီဆှံန့ၣ်နီၤ. အဃိဒီး ထါစံးထီၣ်ပတြၢၤ 139 အဆၢဖိ 23, 24 န့ၣ်တဲဝဲဒၣ်, ကစၢ်ဧၢ, ဃုကွၢ်ယၤ, ဒီးသ့ၣ်ညါယသးတက့ၢ်. မၤကွၢ်ယၤ, ဒီးသ့ၣ်ညါယတၢ်ဆိကမိၣ်တက့ၢ်. ဒီးကျဲအအၢလၢယပူၤ မ့ၢ်အအိၣ်တအိၣ်. တဘျီတဘျီန့ၣ် ကျဲအၢအိၣ်လၢပပူၤဝဲ ပတသ့ၣ်ညါဘၣ်. တၢ်ဝဲအံၤန့ၣ် ပထံၣ်လၢပတၢ် ပဂံၢ်ပဘါတသ့ဘၣ်. အဃိဒီး မ့ၢ်အအိၣ်ဧါ တအိၣ်ဧါန့ၣ် ဒုးနဲၣ်ယၤတက့ၢ်. ပကဘၣ်ဘါထုကဖၣ်တၢ်ဒ်အံၤဝံၤဒီး ပကဖးလံာ်စီဆှံ. ပဝဲလၢပဖးလံာ်စီဆှံကိးနံၤဒဲးသ့ၣ်တဖၣ်ဒီး ဖးစၢ်ဃီ လံာ်စီဆှံလၢပဖးအီၤ ပကထံၣ်ပတၢ်ဂံၢ်စၢ်ဘါစၢ် တ သပှၢ်ကတၢၢ်လီၤ. ပမ့ၢ်ထံၣ်ပတၢ်ဂံၢ်စၢ်ဘါသးတခါဖိန့ၣ်ဘၣ်လံ, ဘၣ်တ့ၢ်အီၤသ့လီၤ. ဘၣ်န့ၣ်တၢ်လၢပကဘၣ်ဆဲးမၤအီၤန့ၣ် ကပိာ်ထွဲထီၣ်ဝဲဒၣ်အခံဒ်န့ၣ်လီၤ. အဃိဒီးတနံၤညါအံၤ ပဝဲသ့ၣ်အီၤဒ်န့ၣ် မ့ၢ်ပမၢအီၤကစၢ်ယွၤ ဒုးထံၣ်န့ၢ်ပှၤလၢပတၢ်ဂံၢ်စၢ်ဘါစၢ်သ့ၣ်တဖၣ် မ့တမ့ၢ်ဒီးမ့ၢ်ပမၤဒ်လဲၣ်နီၤ. ဖဲပကမံအခါန့ၣ် အလီၢ်အိၣ်ဒိၣ်မးလၢပကဘၣ်က့ၤထိၣ်ကွၢ်ပသးလၢလံာ်စီဆှံ, ပဒီပုၢ်ဝဲၢ်လၢအတမၤဘူးဒံးသ့ၣ်တဖၣ်န့ၣ် စးထီၣ်ထိၣ်ကွၢ်လီၤသုသးလၢအန့ၣ်ကတိၤဒိလီၤ. ကဲပစံးဒီးတနံၤညါအံၤ 2 သီ, ကတိၤဒိန့ၣ်အိၣ် 31 သီအဃိန့ၣ် ပတဲလၢအညီသ့, တနံၤညါအံၤ 2 သီအဃိန့ၣ် ဖးကတိၤဒိအဆၢဒိၣ် 2 န့ၣ်လီၤ. ဖးအီၤတဒ့ဖိတဒ့ဖိဝဲန့ၣ် ဖဲလဲၣ်တဒ့န့ၣ် တနံၤညါအံၤ ယမၤကမၣ်ဘၣ်ဒၣ်လဲာ်န့ၣ် ကဖျါထီၣ်လီၤ. တဖျါတအိၣ်ဘၣ်လီၤ, တဖျါတအိၣ်နီတခါဘၣ်, ကဖျါထီၣ်သပှၢ်ကတၢၢ်လီၤ. တုၤအဖျါထီၣ်လံဝဲန့ၣ်, တုၤအဖျါထီၣ်လံဝဲန့ၣ် ပကဘၣ်သ့ၣ်ညါလီၤ, ပကဘၣ်သ့ၣ်ညါလီၤ. အခီပညီ ပမၤကမၣ်ဘၣ်တၢ်လံ, ပမၤကမၣ်ဘၣ်တၢ်လံအဝဲအံၤအဃိဒီး တမ့ၢ်လၢပကလဲၤဆူ ပကဘၣ်လဲၤဆူလရာ်ဘၣ်. တၢ်ကမၣ်အဝဲအံၤအဃိန့ၣ် ပမ့ၢ်တဲတၢ်အဒိန့ၣ် မၤသးဒ်သိး ပဖိ ဖိဆံးတဂၤ မ့ၢ်မၤကမၣ်တၢ်တမံၤမံၤဝဲန့ၣ် သးလီဝဲဒၣ်တၢ်တခါန့ၣ် ဃ့ဝဲတန့ၢ်လၢၤဘၣ်. ဒ်သိးသရၣ်ဒိၣ်အုၣ်သးထီဘိလၢအဖိမုၣ်ဖိ သိၣ်ဝဲဒၣ် အပၢ်သးအီထံ သရၣ်ဒိၣ်သိၣ်လိဝဲဒၣ်အဖိမုၣ်လၢ တဘၣ်ကတိၤတၢ်ဒ်န့ၣ်တဂ့ၤ. တဲဝံသးစူၤ ယအဲၣ်ဒိးအီထံ, ဒီးအဖိမုၣ်န့ၣ် တတဲသယွ့ၣ်န့ၣ် တအိၣ်ဘၣ်ထံဘၣ်အသိးန့ၣ် ပဝဲသ့ၣ်စ့ၢ်ကီး မ့ၢ်ပမၤကမၣ်တၢ်ဖဲလဲၣ်တခါလဲၣ်န့ၣ် ပတဃ့ပီၢ်ယၢ်လီၤက့ၤပသးသယွ့ၣ်န့ၣ် ပအိၣ်လၢယွၤအဟံၣ်ပူၤ ယွၤအဂၢၤဖုၣ်ဘၣ်ဆၣ် တၢ်ဆိၣ်ဂ့ၤထံလီၤ, သရၣ်ဒိၣ်လဲၤဘျၢၣ်ဒီးဟ့ၣ်လီၤအဖိမုၣ်သ့လီၤ, ဘၣ်ဆၣ်လ့ၤတက့ၤတဟ့ၣ်ဝဲဘၣ်. ဒ်န့ၣ်အသိး တနံၤညါအံၤ ပဝဲသ့ၣ်စ့ၢ်ကီး မ့ၢ်တၢ်မနုၤဖဲလဲၣ်တမံၤလဲၣ်, မ့ၢ်အိၣ်န့ၣ် ပကဘၣ်သ့ၣ်ညါလၢ ပအိၣ်လၢယွၤအဂံၢ်ပူၤ ယွၤအဟၢၣ်ပူၤဘၣ်ဆၣ် တၢ်မုာ်တဘၣ်ပှၤဘၣ်, ပနၢ်ပၢၢ်သ့ဒ်န့ၣ်လီၤ. အဝဲအံၤ တၢတပတီၢ်လၢပကဘၣ်က့ၤသမံသမိးလီၤက့ၤ, စီၤပီလူးအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲအံၤ သမံသမိးလီၤနသးဒ်န့ၣ်, မုၢ်ဝံၤမးမံ, မုၢ်ဝံၤမးနုာ်လီၤဘူးသ့ၣ်နီၣ်, အဝဲအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်ဒ်ပနုာ်လီၤဘူးသ့ၣ်နီၣ် ကီၢ်လါဒီးပနုာ်လီၤဒ်လဲၣ်ဒ် ယတသ့ၣ်ညါဘၣ်. လံာ်စီဆှံဒ်အဲၣ်ဒိးမၢဝဲဒၣ် ပနုာ်လီၤဒ်န့ၣ်, တချုးလၢပနုာ်လီၤန့ၣ် အဆိကတၢၢ်နီၤ ပကသမံသမိးလီၤက့ၤပသး, ပသမံသမိးလီၤပသးန့ၣ် တမ့ၢ်လၢပတၢ်ဃုထံၣ်လီၤက့ၤပသးဘၣ်. ပကတဲကစၢ်ယွၤ ပျးယၤ, ပျးယၤ, တနံၤညါအံၤလၢယတၢ်အိၣ်မူတၢ်လၢအတဘၣ်နသးတခါန့ၣ် ယအဲၣ်ဒိးသ့ၣ်ညါ ပျးယၤ, မုၢ်ဝံၤဝဲန့ၣ် ပကဘၣ်ဖးလံာ်စီဆှံ. တနံၤညါအံၤ ပှၤခရံာ်ဖိန့ၣ် ကစၢ်ယွၤဟ့ၣ်ဃာ်အီၤလံာ်စီဆှံဒီးသးစီဆှံ, လံာ်စီဆှံန့ၣ် လၢပကထံၣ်လီၤပတၢ်ဂံၢ်စၢ်ဘါစၢ်, တမ့ၢ်လၢပကဟးထံၣ်ပှၤတၢ်ဂံၢ်စၢ်ဘါစၢ်အဂီၢ်ဘၣ်. လၢပကထံၣ်လီၤပတၢ်ဂံၢ်စၢ်ဘါစၢ်အဂီၢ်, ဒီးသးစီဆှံန့ၣ် လၢပထူၣ်ဖျဲးဒီးတန့ၢ်လၢတၢ်ဂံၢ်စၢ်ဝဲအံၤန့ၣ် ကမၤစၢၤပှၤအဂီၢ်, အဝဲအံၤလၢပှဲၤလီၤ, အဝဲအံၤလၢပှဲၤလီၤ, တၢ်အဂၤတအိၣ်လၢၤဘၣ်. အဃိဒီး တၢ်တၢတပတီၢ်န့ၣ် ပကဘၣ်သမံသမိးလီၤက့ၤပသးန့ၣ် ပကဘၣ်ထိၣ်လီၤက့ၤပသးလၢလံာ်စီဆှံ, ဒ်ယတဲတ့ၢ်အသိး ဒီပုၢ်ဝဲၢ်လၢအတမၤဘၣ်ဒ်သ့ၣ်တဖၣ်န့ၣ် ကွၢ်လီၤကတိၤဒိလီၤ သုကဖျါ, ဒီပုၢ်ဝဲၢ်လၢအဖးတ့ၢ်သ့ၣ်တဖၣ်န့ၣ် ဖးလီၤလံာ်စီဆှံလၢသုဖးန့ၣ် ပကထံၣ်အီၤလီၤ. တုၤပဖးလံာ်စီဆှံပိာ်မၣ်ပထံၣ်ဝဲန့ၣ် လီၤလးဒိၣ်မးနီၤ. ဘျီဘျီတၢ်ကမၣ်သ့ၣ်တဖၣ်ပတသ့ၣ်ညါဘၣ်. တဘျီအခါန့ၣ် ယလဲၤဘါယွၤလၢဟံၣ်တဖျၢၣ် ဒီးလံၤဖိတဂၤန့ၣ် ကအိၣ်ဒၣ် 7 နံၣ်လီၤ. အိၣ်ဝဲဆ့ၣ်နီၤဝဲဒၣ်လၢအဖံဒီးအမိၢ်အဘၢၣ်စၢၤ. ပဘါယွၤဝံၤဒီး ယဟးနှုတ်ဆက်ပှၤတဂၤတဂၤဝံၤဒီး ပအီသကိးဒၣ်ယက့ၤလီၤ. ဘၣ်ဆၣ်ယတနှုတ်ဆက်ဘၣ်တၢ်ဖိသၣ်ဖိဝဲန့ၣ်ဘၣ်. ဘၣ်ဆၣ်ဟါခီလီၤယဲက့ၤမၤတၢ်ဒ်သိးပမၤဝဲအံၤ ပက့ၤအန့ၣ်ထိၣ်သတြီၤလီၤက့ၤပသးဒီးကစၢ်ယွၤကလုၢ်, ယသးပူၤန့ၣ်တမုာ်တခါလၢ ယကဘၣ်လဲၤဟံၣ်ဝဲန့ၣ် ယကဘၣ်လဲၤဟံၣ်ဝဲန့ၣ် ဘၣ်မနုၤလၢယတသ့ၣ်ညါဘၣ်. ဘၣ်ဆၣ်ဒီးယသးထိၣ်ဂဲၤယၤအဃိဒီး မုၢ်ဆ့ၣ်ဒီးယလဲၤက့ၤလၢဟံၣ်ဝဲန့ၣ်ဝဲန့ၣ် အဖံတဲယၤ, သရၣ်ဧၢ, နဘၣ်ဃ့ကညးက့ၤလံၤခွါ, မၤကနတနှုတ်ဆက်အဃိန့ၣ် အဝဲတအီၣ်လၢမ့ၤဘၣ် လၢမနၤတုၤခဲအံၤ. အဝဲအံၤတၢ်မနုၤလဲၣ်, အဝဲအံၤပတသ့ၣ်ညါဘၣ်အဃိ ပမၤကမၣ်ဘၣ်တၢ်သ့ၣ်တဖၣ်အိၣ်အါကံ, ဘၣ်ဆၣ်တုၤပက့ၤထိၣ်သတြီၤလီၤပသးလၢ လံာ်စီဆှံဝဲန့ၣ် ဖျါထီၣ်တၢ်ထိၣ်ဟူးထိၣ်ဂဲၤပသးနီၤ. အဝဲအံၤန့ၣ် မ့ၢ်တၢ်တၢတပတီၢ်နီၤ. ဒီးတၢ်ခံပတီၢ်တပတီၢ်န့ၣ် ပသ့ၣ်ညါလံ, ပသ့ၣ်ညါလံ, ပထံၣ်လံ, ပထံၣ်လံဝဲန့ၣ် ပကဘၣ်ဃ့ကညးက့ၤကစၢ်ယွၤ. 1 ယိၤဟၣ်အဆၢဒိၣ် 1 အဆၢဖိ 9, ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤ လၢအသွံၣ်န့ၣ်လီၤ. အဃိဒီးတနံၤညါအံၤ ပသ့ၣ်ညါလံဘီန့ၣ် ပကဘၣ်ဃ့ကညး. ယမ့ၢ်တဲဒ်န့ၣ်အီၤန့ၣ် ဘၣ်တဘၣ်သုကတဲယၤလၢ ပဃ့ပျၢ်ပတၢ်ကမၣ်ထီဘိလီၤမ့ၢ်န့ၣ် မ့ၢ် ပတဲတၢ်န့ၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢ Greek အတၢ်ဟဲဒီးစီၤပီလူးအတၢ်ကွဲးဝဲဒၣ်လံာ်တဘ့ၣ်အပူၤန့ၣ် ကစၢ်ယွၤန့ၣ်တဘၣ်အသးလၢ ပလဲၤဃ့ပျၢ်ပတၢ်ဒဲးဘးလၢ အန့ၣ်ပကတဲဒ်လဲၣ် ဆိကမိၣ်ခဲလၢာ်တန့ၢ်ဘၣ်. ပၢ်ဧၢ, ယတလၢပှဲၤဘၣ်, ပျၢ်ကျီက့ၤဘၣ်ယတၢ်ဂံၢ်စၢ်ဘါစၢ်, ဒ်န့ၣ်န့ၣ်ကစၢ်ယွၤတဘၣ်အသးဘၣ်. ကစၢ်ယွၤန့ၣ်သးလီဝဲဒၣ်လၢ မ့ၢ်ကပှဲၤနၣ်ရံၣ်အခါန့ၣ် ခီဖျိလၢလံာ်စီဆှံတဆၢအံၤအဃိန့ၣ် ယသ့ၣ်ညါလီၤ ယမၤကမၣ်နၤလံကစၢ်ယွၤဧၢ. လၢယမၤကမၣ်ဘၣ်နၤလၢလံာ်စီဆှံတဆၢအံၤအဃိန့ၣ် လၢလံာ်စီဆှံအနံၣ်တဆၢပူၤန့ၣ် ယကဘၣ်တူၢ်တၢ်ဒ်အံၤ တၢ်သိၣ်ဃီၣ်ကဘၣ်ယၤဒ်အံၤန့ၣ် ယသ့ၣ်ညါလံ. အခဲအံၤယတအဲၣ်ဒိးတူၢ်လ့ၤတက့ၢ်ဘၣ်ကစၢ်ဧၢ, ပျၢ်ကွံာ်ယၤ ဖဲမုၢ်က 9 နၣ်ရံၣ်အခါ ယသးဒိၣ်ဘၣ်သရၣ်မုၣ်ဆၣ်လါမုၣ်, အဝဲအံၤဝံသးစူၤပျၢ်ယၤ, ဝံသးစူၤပျၢ်ယၤ. ကစၢ်ယွၤသးလီဝဲဒၣ် ပဃ့ပျၢ်ပတၢ်လၢ ပမၤကမၣ်ဘၣ်အီၤလၢတၢ်ကမၣ်ဒ်လဲၣ်စါ လၢဆၢကတီၢ်ဖဲလဲၣ်. စီၤပီလူးအဲၣ်ဒိးတဲဝဲတၢ်ဂ့ၢ်ဝဲအံၤလီၤ. အဃိဒီးလံာ်စီဆှံပမၤလိပျီၢ်အံၤလီၤ. ပမၤလိလၢလံာ် ပကဆှီထီၣ်လၢလံာ်, ပမၤလိလၢလံာ် ပကဆှီထီၣ်လၢလံာ်လီၤ. အဃိဒီးတနံၤညါအံၤ တၢ်ခံပတီၢ်တပတီၢ်န့ၣ် ပဝဲသ့ၣ်အီၤန့ၣ် အါတက့ၢ်ဒ်အံၤလီၤ. ပမ့ၢ်ဟဲဒီးပတဲလီၤ ကစၢ်ဧၢ, ပတလၢပှဲၤဘၣ်, တၢ်ဂံၢ်စၢ်ဘါစၢ်ပျၢ်ကလီကွံာ်ဘၣ်. ကစၢ်ယွၤကတဲဖဲလဲၣ်တခါလဲၣ်, လၢနမၤကမၣ်နတၢ်ဂံၢ်စၢ်ဘါစၢ်လၢဖဲလဲၣ်အဆၢကတီၢ်တခါလဲၣ်. ဒီးပတဲဝံၤခါမုၢ်ဆ့ၣ်ပမၤက့ၤအတၢ်ဝဲအံၤ, မဟါနံၤ 9 နၣ်ရံၣ်လၢယသးဒိၣ်သရၣ်မုၣ်ဆၣ်လါမုၣ်, ဒီးတနံၤ 9 နၣ်ရံၣ်လၢယကသးဒိၣ်အါထီၣ်အီၤလီၤ. ခါမုၢ်ဆ့ၣ် 9 နၣ်ရံၣ်လၢယကသးဒိၣ်တၢ်ဒီး ပသးကမၣ်ဒ်လဲၣ်, ပသးကမၣ်ဒ်လဲၣ်. ကစၢ်ယွၤတသးလီတၢ်ဒ်န့ၣ်စၢ်မံၤလၢပတၢ်အိၣ်မူအပူၤဘၣ်နီၤ. အဃိဒီး ပမၤကမၣ်တၢ်ဒ်လဲၣ်န့ၣ် ပကဘၣ်တဲဘၣ်အီၤ လီၤတံၢ်လီၤဆဲး ဒ်လံာ်စီဆှံ ပထိၣ်ကွၢ်လၢလံာ်စီဆှံဘီန့ၣ် ပထံၣ်လံ, ယကမၣ်ဖဲအံၤ, အဃိဒီးယကမၣ်လၢဆၢကတီၢ်အဝဲအံၤ, အဃိပၢ်ဧၢ, ပျၢ်ဘၣ်ယၤတက့ၢ်. အဝဲအံၤကစၢ်ယွၤသးလီဝဲဒၣ် ပကဘၣ်သမံသမိးလီၤက့ၤပသးဒ်န့ၣ်, အဝဲအံၤခံပတီၢ်တပတီၢ်နီၤ. ဒီးသၢပတီၢ်တပတီၢ်န့ၣ် လံာ်စီဆှံအခီၣ်တဃၣ်အိၣ်ဖဲမၤတၢ်အဆၢဒိၣ် 3 အဆၢဖိ 19, 20 နီၤ. မၤတၢ်အဆၢဒိၣ် 3 အဆၢဖိ 19, 20, မၤသးဒ်န့ၣ်ဒီး ဒ်သိးသုတၢ်ဒဲးဘးကဘၣ်တၢ်တြူာ်ကွံာ်, ဒီးဒ်သိးတၢ်အခုၣ်အမုာ်လၢကစၢ်ယွၤအမဲာ်ညါအကတီၢ်ကဘၣ်, ဒီးဒ်သိးတၢ်ကမၢလီၤယ့ၣ်ၡူးခရံာ်လၢအဘၣ်တၢ်စံၣ်တဲၤတဲလီၤပာ်လၢသု, ဒီးသ့ၣ်နီၣ်ပီၢ်ယၢ်လီၤက့ၤသုသးဒီးဃၣ်လိၤက့ၤသုသးတက့ၢ်. တၢ်အမုာ်လၢကစၢ်ယွၤကတဲာ်ကတီၤဃာ်ဝဲဒၣ်ကဘၣ်ပှၤ, ဒီးတၢ်ဒဲးဘးမုၢ်ဃၢ်လၢပမၤကမၣ်ဘၣ်အီၤန့ၣ် ကစၢ်ယွၤကပျၢ်ပှၤအဂီၢ်န့ၣ် ပဃ့ဝံအလီၢ်ခံန့ၣ် အသီတပတီၢ်န့ၣ် ပကဘၣ်တဲအီၤလၢ ဃၣ်လိၤက့ၤယၤ, တၢ်ဝဲအံၤန့ၣ် ယတအဲၣ်ဒိးမၤလၢၤဘၣ်န့ၣ်, အဝဲအံၤ စီၤပီလူးပာ်ဖျါဝဲဒၣ်ရှဲရှဲဖိလီၤ. သမံသမိးလီၤက့ၤအီၤသုသး, ပမ့ၢ်တၢ်တမံၤဃီလၢကစၢ်ယွၤအပူၤ, သုကဲဒိၣ်ဒီးဘၣ်မနုၤသုလဲၤမၤသုသးဒ်အံၤလဲၣ်. လၢနံၣ်ဝဲဖိယၤဝဲတအီၣ်ဘၣ်လၢၤဘူးဘၣ်. အဲၣ်ဒိးတဲဝဲဒၣ်တၢ်ဝဲအံၤ, အဃိဒီးတနံၤညါအံၤ ပဝဲပတၢ်ဃ့ပျၢ်လီၤပသးဒီး လံာ်စီဆှံတဆၢအံၤအဲၣ်ဒိးတဲပှၤန့ၣ် မ့ၢ်ဘၣ်လီၤဧါ, ဒီးပအီၣ်ဘူၣ်တဘျီလၢ်လၢ်န့ၣ် မ့ၢ်ပမၤတၢ်ဝဲအံၤကစီဒီဧါ, ပမၤတၢ်ဝဲအံၤကစီဒီဧါ. ဘၣ်မနုၤအဃိပအီၣ်ဘူၣ်ဝံၤပတၢ်ဆါတဘျါလဲၣ်, ဘၣ်မနုၤအဃိပအီၣ်ဘူၣ်ထဲအံၤတၢ်ထူၣ်ဖျဲးတဘၣ်ဝဲလဲၣ်. မ့ၢ်ပမၤဒ်အံၤကစီဒီဧါ, အလီၢ်လၢတနံၤညါအံၤ ပကဘၣ်က့ၤမၤ, အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဘၣ်အသး. အဃိဒီးတၢ်ဂ့ၢ်သၢမံၤတမံၤလၢ ဒ်သိးကတြူာ်ကွံာ်ဝဲဒၣ် ပတၢ်ဒီးကဟ့ၣ်က့ၤပှၤတၢ်လၢအမုာ်အခုၣ်အဂီၢ်န့ၣ် တမ့ၢ်ထဲလၢပဃ့ကညးဝံၤဒီး ကစၢ်ယွၤဧၢ တနံၤအံၤဒ် ယမၤကမၣ်ဘၣ်နၤလၢ ဂီၤခီ 9 နၣ်ရံၣ်အခါဒ်အံၤနီၤ, ပျၢ်ယၤ, ဒီးခဲမုၢ်ဆ့ၣ်ဒီး ယကထးကမၤ ယကထးဃ့ဧါ, တမ့ၢ်ဒ်န့ၣ်စ့ၢ်ဘၣ်. ကစၢ်ယွၤတသးလီတၢ်ဝဲန့ၣ်, တနံၤဒ်ယမၤကမၣ်ဘၣ်နၤ, န့ၣ်လံ ဒီးခဲမုၢ်ဆ့ၣ်တၢ်ဝဲဒ်ယတသးလီလၢၤဘၣ်. ဘၣ်ဆၣ်သနာ်က့ဒီး ပအိၣ်မူလၢဟီၣ်ခိၣ်န့ၣ် ခဲမုၢ်ဆ့ၣ်စ့ၢ်ကီး ပကမၤကမၣ်တၢ် ဘၣ်ဆၣ်ကမ့ၢ်ဝဲဒၣ်လၢအဂၤတခါလီၤ. ဖဲပက့ၤဖးက့ၤလံာ်စီဆှံလၢခဲမုၢ်ဆ့ၣ်ဟါခီန့ၣ် ပကထံၣ်က့ၤပတၢ်ဂံၢ်စၢ်ဘါစၢ်န့ၣ် တမ့ၢ်လၢမဟါနံၤတခါဘၣ်, ကဘၣ်မ့ၢ်ဝဲဒၣ်လၢအသီတခါလီၤ. ကဘၣ်မ့ၢ်ဝဲဒ်န့ၣ်လီၤ. ကစၢ်ယွၤသးလီတၢ်ဝဲန့ၣ်လီၤ. အဝဲအံၤန့ၣ်အလီၢ်လၢ ပကဘၣ်နၢ်ပၢၢ်အီၤရှဲရှဲလီၤ. တုၤပတဲဘၣ်အီၤဒ်န့ၣ်ဝဲန့ၣ် ကစၢ်ယွၤမ့ၢ်သးခု, တုၤနမၤကွၢ်န့ၣ် နကထံၣ်မှံကစၢ်ယွၤသးခုအီၤ, ယဖိတဂၤပီၢ်ယၢ်လီၤက့ၤသးလၢတၢ်ဝဲလံ ယသးခု, ယကကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤလၢအဂီၢ်, ဒီးတကးဒံးဘၣ် ယခူဘံၣ်က့ၤအဘၢ ဖဲန့ၣ်န့ၣ် ကစၢ်ယွၤပာ်ဘၢက့ၤပှၤလၢအလၤကပီၤ. ပမ့ၢ်ကွၢ် နီၢ်အံၤအူဒီးစီၤအၤဒၣ်န့ၣ် ကစၢ်ယွၤတ့လီၤအခါန့ၣ် အါတက့ၢ်ပှၤတဲဒၣ်လၢတၢ်ကူတၢ်ကၤတအိၣ်လီၤ. ဘၣ်ဆၣ်ပမ့ၢ်ဖးကွၢ်လၢ ထါစံးထီၣ်ပတြၢၤ 139 ပူၤန့ၣ် အဝဲတဲဝဲဒၣ် ကစၢ်ယွၤဘိၣ်ဘံဃာ်အီၤလၢအလၤကပီၤ, ကစၢ်ယွၤဘိၣ်ဘံဃာ်အီၤလၢအလၤကပီၤအဃိန့ၣ် အဝဲသ့ၣ်တထံၣ်လိာ်အသးဒ်တၢ်သးကတၢၢ်ဘၣ်, တထံၣ်လိာ်အသးဒ်ဟီၣ်ခိၣ်ဘၣ်, ထံၣ်လိာ်အသးဒ်ယွၤလၤကပီၤ. တနံၤညါအံၤစ့ၢ်ကီး ပဝဲသ့ၣ်ပမ့ၢ်မၤကမၣ်တၢ်န့ၣ် ဒ်န့ၣ်လီၤ. ကစၢ်ယွၤကွၢ်ပှၤန့ၣ်ထံၣ်ပှၤဒ်န့ၣ်, ဒီးပမ့ၢ်က့ၤဃ့ပျၢ်က့ၤပသးလၢတၢ်ပီၢ်ယၢ်လီၤက့ၤသးဒီး ပမ့ၢ်ဃၣ်လီၤက့ၤပကျဲန့ၣ် ကစၢ်ယွၤက့ၤဘိၣ်ဘံက့ၤပှၤဒီးအလၤကပီၤ, ဒီးအလၤကပီၤအဝဲန့ၣ်အဃိဒီး အဝဲထီၣ်ပှၤသ့, ထီၣ်ပှၤဒီးပဘျါသ့, ထီၣ်ပှၤဒီးပထူၣ်ဖျဲးက့ၤလၢပတၢ်ကီတၢ်ခဲသ့ၣ်တဖၣ်သ့. ပမ့ၢ်တမၤတၢ်ဝဲန့ၣ်ဒ်န့ၣ် ကစၢ်ယွၤန့ၣ်ထီၣ်ပှၤတသ့ဘၣ်. ဘၣ်မနုၤအဃိန့ၣ် ပတၢ်ဘၣ်အၢဖိအိၣ်တဆံးဆံးဖိဝဲန့ၣ်နာ်က့န့ၣ် လၢကစၢ်ယွၤအဂီၢ်န့ၣ် ထီၣ်ပှၤအခွဲးတအိၣ်ဘၣ်, ထီၣ်ပှၤတသ့ဘၣ်. အဃိဒီးတုၤပပီၢ်ယၢ်လီၤက့ၤပသးဝဲန့ၣ် ပကဘၣ်ညိကွံာ်, ဒီးပသုတမၤလၢၤတဂ့ၤ. ဒီးအသီတပတီၢ်အံၤန့ၣ် ပမၤကမၣ်တၢ်အံၤန့ၣ် အိၣ်အမျိုးမျိုး, ပမၤကမၣ်လီၤပသး, ပမၤကမၣ်ကစၢ်ယွၤဒီး ပမၤကမၣ်ပှၤအဂၤနီၤ. အဂၤတခါဒ်န့ၣ် ပမ့ၢ်သ့ၣ်ညါလၢပမၤကမၣ်ဘၣ်ပှၤအဂၤန့ၣ် အလီၢ်အိၣ်ဒိၣ်မးလၢပကဘၣ်လဲၤဃ့ကညးလီၤ. မးသဲအဆၢဒိၣ် 5 အဆၢဖိ 23, 24 န့ၣ် တဲဝဲဒၣ်, မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ် နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ် ပာ်တၢ်ကမၣ်လၢနလိၤတမံၤမံၤဒီး ပာ်တ့ၢ်နတၢ်မၤဘူၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါက့ၤက့ၤတက့ၢ်. အိၣ်ဃူလိာ်ဖိးလိာ်ဒီးနဒီပုၢ်ဝဲၢ်တက့ၢ်. တုၤနုၤတစုဟဲစိာ်နတၢ်မၤဘူၣ်. တချုးလၢပအီၣ်ဘူၣ်သ့ၣ်နီၣ်ထီၣ်န့ၣ် ပဟဲလၢကျဲဂၤ ပမ့ၢ်သ့ၣ်ညါ ပတၢ်ဖိအဆင်တပြေဒီး မတၤပံၤဖိကီၢ်ပှၤနီၤ. အဝဲအံၤန့ၣ်အလီၢ်လၢ ပကဘၣ်က့ၤမၤဃူမၤဖိး ဝံၤမးဟဲက့ၤ ဟဲက့ၤအီၣ်, ဝံၤမးဟဲက့ၤအီၣ်နီၤ. ကစၢ်ယွၤသးလီတၢ်ဝဲန့ၣ်နီၤ. အဃိန့ၣ် 1 ကရံၣ်သူး အဆၢဒိၣ် 11 အဆၢဖိ 31 န့ၣ် သိၣ်လိဝဲဒၣ်စံၣ်ညီၣ်ခံခါန့ၣ် တမ့ၢ်တၢ်ကစံၣ်ညီၣ်ပှၤလၢလရာ်ဘၣ်. စံၣ်ညီၣ်ခံခါန့ၣ် စံၣ်ညီၣ်တၢတခါန့ၣ် သမံသမိးလီၤနသးလီၤတံၢ်လီၤဆဲး, စံၣ်ညီၣ်ခံခါတခါန့ၣ် နမ့ၢ်တသမံသမိးလီၤနသးန့ၣ် တၢ်သိၣ်ကီးကဘၣ်နၤ ခီဖျိလၢတၢ်ဆူးတၢ်ဆါ ခီဖျိလၢတၢ်ကီတၢ်ခဲ ဒီးတဲဝဲဒၣ်ဒ်အံၤနီၤ. အဃိဒီးတနံၤညါအံၤ ဒီးအကတၢၢ်တခါဒုးမ့ၢ်ဝဲဒၣ်လၢ ထီဘိပကဘၣ်ဒိကနၣ် ယွၤအသးစီဆှံအကလုၢ်န့ၣ်လီၤ. ယိၤဟၣ်အဆၢဒိၣ် 16 အဆၢဖိ 7 ဒီး 8 န့ၣ်တဲဝဲဒၣ်, ဘၣ်ဆၣ်ဒီး ယစံးဘၣ်သုလၢတၢ်မ့ၢ်တၢ်တီ, ယလဲၤတၢ်န့ၣ် မ့ၢ်အဂ့ၤဒၣ်လၢသုဂီၢ်လီၤ. အဂ့ၢ်ဒ်အံၤ, ယမ့ၢ်တလဲၤဘၣ်ဒီး ပှၤမၤစၢၤတၢ်တဂၤ တဟဲဘၣ်ဆူသုအိၣ်ဘၣ်. မ့မ့ၢ်ဖဲယလဲၤဒီး ယကမၢအဟဲဆူသုအိၣ်, ဒီးတုၤအဟဲဝဲဒီး ကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ်, ဒီးလၢတၢ်တီတၢ်လိၤအဂ့ၢ်, ဒီးလၢတၢ်စံၣ်ညီၣ်တၢ်အဂ့ၢ်လီၤ. တုၤသးစီဆှံပျၢ်ပှၤဘီန့ၣ် ပကသ့ၣ်ညါဝဲဒၣ် ပတၢ်ဒဲးဘး ယမၤကမၣ်တၢ်ဒ်အံၤန့ၣ် ပကသ့ၣ်ညါ, ဒီးခံခါတခါန့ၣ် တၢ်တီတၢ်လိၤအဂ့ၢ်, လၢယမၤကမၣ်တၢ်ဒ်အံၤအဃိန့ၣ် ကစၢ်ယွၤအဲၣ်ယၤယအိၣ်လၢကစၢ်ယွၤအဟံၣ်ဘၣ်ဆၣ်, ကစၢ်ယွၤအလၤကပီၤ ယတဖျါလၢကစၢ်ယွၤအလၤကပီၤန့ၣ် ကစၢ်ယွၤထီၣ်ယၤတန့ၢ်ဘၣ်. အဃိန့ၣ် မၤဟါမၢ်ကွံာ် အခဲအံၤ တၢ်လၢယဘၣ်ကွၢ်ဆၢၣ်မဲာ်သ့ၣ်တဖၣ်တန့ၢ်ဘၣ်န့ၣ် အဲၣ်ဒိးတဲဝဲ, ဒီးလၢခံန့ၣ် ပကကဲထီၣ်တၢ်စံၣ်ညီၣ်အဂ့ၢ်နီၤ. အဃိဒီးကိးဆၢကတီၢ်ဒဲးန့ၣ် အဃိ ဘၣ်ဆၣ်လီၤလီၤဆီဆီဒ်အဲၣ်ဒိးတဲဝဲဒၣ် ဖဲတချုးလၢပမံခါ မ့တမ့ၢ်ဘၣ်ဒီး ဖဲပကနုာ်လီၤဆူဘူၣ်သ့ၣ်နီၣ်အခါန့ၣ် တၢ်လၢပကဘၣ်ဆိကမိၣ်န့ၣ် မ့ၢ်ဝဲအံၤလီၤ. ပကသမံသမိးလီၤပသး ဆိကတၢၢ်န့ၣ် ပကထိၣ်လီၤက့ၤပသးဒီးလံာ်စီဆှံ, ဒီးခံခါတခါန့ၣ် ပမ့ၢ်ထံၣ်ဘီန့ၣ် ပကဃ့ပျၢ်ပသး, ဒီးသၢခါတခါန့ၣ် ပဃ့ပျၢ်ဝံၤဘီန့ၣ် ပကဘၣ်ဃ့ကွံာ်လၢ ယတအဲၣ်ဒိးမၤလၢၤဘၣ်, ဘၣ်ဆၣ်လၢယဂံၢ်ယဘါဒီးယမၤတန့ၢ်ဘၣ်အဃိဒီး သးစီဆှံကမၤစၢၤအီၤဒ်သိးတၢ်ဝဲအံၤ ယသုတမၤဘၣ်လၢၤတဂ့ၤ. ဖဲန့ၣ်န့ၣ် ဘၣ်တဘၣ် ပမ့ၢ်အိၣ်ဒီးပှၤတဂၤလၢအဆင်တပြေဒီးပှၤန့ၣ် မ့ၢ်ကစၢ်ယွၤကမၤဖျိးဝဲဧါ ကမၤဖျိးပှၤဧါ, မ့တမ့ၢ်ကဆီတလဲအဝဲဧါ ကဆီတလဲပှၤ ကစၢ်ယွၤဒုးကမၤတၢ်ဒ်လဲၣ်ဒ် ပတသ့ၣ်ညါဘၣ်, သးစီဆှံဒုးကမၤတၢ်တမံၤမံၤလီၤ. အဃိဒီး တုၤလံာ်စီဆှံအဆၢလၢပဖးအီၤမ့ၢ်ကလၢမ့ၢ်က ယိၤဟၣ်အဆၢဒိၣ် 3 အဆၢဖိ 18 နာ်က့ ပာ်ဖျါဝဲဒၣ်စံၣ်ညီၣ်ခံခါ, 1 ကရံၣ်သူး 11:31 နာ်က့ ပာ်ဖျါဝဲဒၣ်စံၣ်ညီၣ်ခံခါဘီန့ၣ် ပကွၢ်လၢပှၤကညီကျိာ်န့ၣ် မ့ၢ်ဒၣ်စံၣ်ညီၣ်လီၤ. အဃိဒီး ပခွဲးအီၤတဘၣ်လၢၤဘၣ်အခါ, စံၣ်ညီၣ်လၢအံၤတခါအီၤန့ၣ် တဲဝဲဒၣ် နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တၢ်စံၣ်ညီၣ်တဘၣ်နၤလၢၤဘၣ်. စံၣ်ညီၣ်လၢအံၤတခါအီၤန့ၣ် နမ့ၢ်တစံၣ်ညီၣ်လီၤက့ၤနသးန့ၣ် တၢ်စံၣ်ညီၣ်ကဘၣ်နၤ, ကျဲၤကျီန့ၢ်ပှၤအခါန့ၣ် အလီၢ်လၢပကဘၣ်က့ၤဆူ Greek ဒီးတုၤပက့ၤလၢ Greek န့ၣ် ပက့ၤလၢ Greek တဘျီဃီဒီးတဝံၤဒံးဘၣ်. တၢ်လၢ Greek န့ၣ် မ့ၢ်ကတမ့ၢ်ထဲဝဲဒၣ်လၢ word order ဒီး grammar ဘၣ်. အဝဲတၢ်ပာ်ဒ်အီၤဒီး inflection, inflection န့ၣ် လၢ grammar နသူအီၤလၢ text တခါအဖီခိၣ်န့ၣ် အတၢ်ကတိၤအခီပညီန့ၣ် က့ၤဆီတလဲအါဒီးအသးနီၤ. အဃိဒီးလၢအခဲအံၤန့ၣ် အဝဲလၢယိၤဟၣ်အဆၢဒိၣ် 3 အဆၢဖိ 18 န့ၣ် အ tense န့ၣ် သူဃာ်ဝဲဒၣ်လၢ perfect perfect အဃိဒီး အခီပညီန့ၣ် ဖျါဝဲဒၣ်ဒ်န့ၣ်. ပမ့ၢ်က့ၤကွၢ်လၢ 1 ကရံၣ်သူး 11 အဆၢဖိ 31 န့ၣ် သူၣ်ဂၤဝဲလၢ passive voice, သူၣ်ဂၤဝဲလၢ passive voice အဃိန့ၣ် ဖဲန့ၣ်န့ၣ် လၢမ့ၢ်ကပတဲတ့ၢ်လၢ diakrino အခီပညီန့ၣ် မ့ၢ်ဝဲဒၣ်သမံသမိးလီၤက့ၤနသး. ဘၣ်ဆၣ်အဝဲန့ၣ်မ့တမ့ၢ် tense အဝဲန့ၣ်မ့တမ့ၢ် passive voice န့ၣ် diakrino အခီပညီန့ၣ် ကလဲၤဒံးအါဒီးအဂၤတခါ ဝဲန့ၣ်ပကဘၣ်နၢ်ပၢၢ်နီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါန့ၣ် ဒိၣ်ဝဲယိာ်ဝဲ အဃိဒီးဘၣ်ဆၣ်ကစၢ်ယွၤဒုးနၢ်ပၢၢ်ပှၤ, ဒီးတုၤပမၤလိအီၤ ဒီးတုၤပနၢ်ပၢၢ်အီၤန့ၣ် မုာ်ဝဲလီၤ. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤ ပကဘၣ်စံၣ်ညီၣ်လီၤပသးဒ်လဲၣ်. တၢတခါ ထိၣ်လီၤပသးဒီးလံာ်စီဆှံန့ၣ် သးပ့ၤနီၣ်တဂ့ၤ, ခံခါတခါ ပမ့ၢ်ထံၣ်န့ၣ် ဃ့ပျၢ်, သၢခါတခါ ပတမၤလၢၤတဂ့ၤအဂီၢ်န့ၣ် ပကမၢသးစီဆှံပၢပှၤ, ဒီးလွံၢ်ခါတခါ ပမ့ၢ်မၤကမၣ်ဘၣ်ပှၤကညီဒီး အလီၢ်လၢပကဘၣ်လဲၤဃ့ကညးအီၤ လၢပဂံၢ်ပဘါပမၤတန့ၢ်ဘၣ်သး သးစီဆှံကမၤစၢၤပှၤ, ဒီးယဲၢ်ခါတခါန့ၣ် ကိးနံၤဒဲးန့ၣ် ပကဘၣ်သံကွၢ်သးစီဆှံလီၤ. အခဲအံၤနအိၣ်ဒီးယၤန့ၣ် အဆင်ပြေဝဲ, ယတၢ်အိၣ်မူလၢအခဲအံၤ တုၤလၢအခဲအံၤ ဘူးဒီး 6 နၣ်ရံၣ်လံန့ၣ် သးစီဆှံလၢအအိၣ်ဒီးယၤန့ၣ် အဆင်ပြေဝဲန့ၣ် အလီၢ်လၢ ပကဘၣ်သမံသမိးလီၤပသးထီဘိလီၤ. အဃိဒီးတနံၤညါယနၢ်ပၢၢ်လၢ ပကဘၣ်စံၣ်ညီၣ်လီၤပသးဒ်လဲၣ်န့ၣ် ပကသ့ၣ်ညါ, ပမ့ၢ်စံၣ်ညီၣ်လီၤပသးဒ်န့ၣ်ဒီး ပနုာ်လီၤဆူဘူၣ်သ့ၣ်နီၣ်န့ၣ်, ဒီပုၢ်ဝဲၢ် နတၢ်ဆါကဒိၣ်ထဲလဲၣ်, တဒိၣ်န့ၢ်ကစၢ်ယွၤအတၢ်သးကညီၤဘၣ်. နတၢ်ကီတၢ်ခဲကဒိၣ်ထဲလဲၣ်, တဒိၣ်န့ၢ်ကစၢ်ယွၤအတၢ်သးကညီၤဘၣ်. နကထူၣ်ဖျဲးသပှၢ်ကတၢၢ်လီၤန့ၣ် မ့ၢ်ဒၣ်ပတၢ်ဒုးသ့ၣ်နီၣ်လီၤပသးလၢမုၢ်ဂီၤနၣ်ရံၣ်လီၤ. ယွၤကလုၢ်ကထါလၢယွၤဆိၣ်ဂ့ၤဘၣ်အီၤ နမ့ၢ်မုထွဲဒီးကဘၣ်နၤခဲအံၤန့ၣ်တက့ၢ်. တၢ်ဘျုး, ဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုလီၤ.